နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တၢ်ဂီၤ လၢအိၣ်လၢသုမဲာ်ညါတက့ၢ်အံၤန့ၣ် ကွဲးလီၤဝဲဒၣ်အခိၣ်တီလၢယိၤကျိာ်, တဲဝဲဒၣ်လၢ เล่นสงกรานต์ผิดชีวิตเปลี่ยน တဲဝဲဒၣ်လၢနလိာ်ကွဲတၢ်လီၢ်တၢ်ထံ မ့ၢ်ကမၣ်ဒုး နတၢ်အိၣ်မူဒုး ကတုၤလၢတၢ်ဟးဂီၤလီၤ တဲဝဲဒၣ်ကန့ၣ်. လၢညါန့ၣ်ဒီး ယတဲဂုာ်တံၤသကိးသ့ၣ်တဖၣ်တဘျီလံအီၤ, ယဆိကမိၣ်သးလၢပှၤလၢအကွၢ်ယတၢ်ကစီၣ်တနီၤဒီး ကနီၣ်ဘၣ်ဝဲဒၣ်ကစီဒီလီၤ. လၢတချုးလူထံဘၣ်န့ၣ် ပလီၢ်သးတက့ၢ်. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဟ့ၣ်ပလီၢ်တခါအံၤ အဝဲဟဲပၢၢ်ထီၣ်ကဒီး တခါကဒီးလံ. အဃိန့ၣ်ဒီး ယဆိကမိၣ်သးခဲခါအံၤ တဘၣ်လၢတၢ်လီၢ်ဆၢကတီၢ်ခါဒီး ယကတဲကညီတံၤသကိးသ့ၣ်တဖၣ်တဘျီကဒီးနီၤ. လၢအဖီခိၣ်ကတၢၢ်တခါန့ၣ် တဲဝဲဒၣ်လၢ สาดน้ำคนไม่เล่น สาดน้ำคนไม่เล่น နမ့ၢ်လူထံဒီးပှၤလၢအတလိာ်ကွဲထံဘၣ်န့ၣ် တဲဝဲဒၣ်လၢနဘၣ်ပလီၢ်နသး, နကဘၣ်လီၤလၢဃိာ်ပူၤ တစှၤန့ၢ်ဒံး 3 နံၣ်ဘၣ်, မ့တမ့ၢ်ဘၣ်ဃီန့ၣ်ဒီး ပှၤကအီၣ်လီၤနၤ 600,000 ဘးန့ၣ်လီၤ. အဝဲန့ၣ်ပှၤလၢတလိာ်ကွဲထံဘၣ်သ့ၣ်တဖၣ်, တၢ်တခါန့ၣ် နဘၣ်ပလီၢ်သးက့ၤအီၤ, တၢ်လၢယိၤကီၢ်န့ၣ်ဒီး တၢ်ဘူၣ်တၢ်ဘါ အိၣ်အါမးက့ၤ, ယဆိကမိၣ်သးတနီၤနီၤ အတလူထံဘၣ်အိၣ်က့ၤ, အဃိန့ၣ်ဒီး ဘၣ်ပလီၢ်သးတစဲးဖိ. ဆူမဲာ်ညါတခါန့ၣ် တဲဝဲဒၣ်လၢ สาดน้ำผู้อื่นโดยไม่ยินยอม တၢ်တခါန့ၣ် နလူထံဒီးပှၤလၢအတဘၣ်သးမၢနလူအီၤဘၣ်သ့ၣ်တဖၣ်. အခီပညီန့ၣ် ဒ်သိးယတဲဂုာ်တံၤသကိးန့ၣ် တနီၤနီၤကအိၣ်ဒီး တၢ်ဖံးတၢ်မၤတၢ်လဲၤတၢ်က့ၤ, အဃိသတးဒီးန့ၣ်ဒီး တအဲၣ်နလူဘၣ်. နမ့ၢ်လူဘၣ်ဖုးပှၤသ့ၣ်တဖၣ်န့ၣ် အသူၣ်မ့ၢ်ဒိၣ်သးမ့ၢ်ဖျိးဘၣ်ဖုးနၤန့ၣ်ဒီး မ့ၢ်လဲၤထီၣ်ရူထီၣ်တ့န့ၣ် နကဘၣ်လီၤလၢဃိာ်ပူၤတနံၤ, မ့တမ့ၢ်ဘၣ်ခီန့ၣ်ဒီး ပှၤကအီၣ်လီၤနၤ 100,000 ဘးန့ၣ်လီၤ. အဝဲန့ၣ်တထံၣ်ကဒီး, ဆူမဲာ်ညါတထံၣ်န့ၣ် สาดน้ำผสมน้ำแข็ง တဲဝဲဒၣ်နလူထံ လၢနထံအကျါန့ၣ် နကျဲကျီၣ်လၢယံၤကဲ ချံၣ်ကၠီကလး, တၢ်တခါန့ၣ် တန့ၢ်က့ၤဘၣ်နၤဧၢ ပှၤတဂၤဧၢ, တၢ်တခါန့ၣ် နကဘၣ်လီၤလၢဃိာ်ပူၤတနံၣ်, ပှၤကအီၣ်လီၤနၤ တအါန့ၢ်ဒံး 100,000 ဘးန့ၣ်လီၤ. တဲဝဲဒၣ်ကကန့ၣ်, ဒီးလိာ်ကွဲထံဒီး မၤကျဲကျီၣ်က့ၤဒီးယံၤကဲထံတဂ့ၤသု, အချံၣ်တလၢ. ဝံၤလီၤန့ၣ် ဆူမဲာ်ညါတခါန့ၣ် တဲဝဲဒၣ်လၢ ใช้ปืนฉีดน้ำแรงดันสูง ကျိခးထံလၢ အဆူၣ်သ့ၣ်တဖၣ်န့ၣ်, ခီပညီလၢနခးတပျၢ်ဃီန့ၣ်ဒီး နဘ့ၣ်သွဲကုသွဲကကန့ၣ်န့ၣ်, အဃိသတးဒီးလၢအသဟီၣ်ဆူၣ်သ့ၣ်တဖၣ်န့ၣ် နသူအီၤတန့ၢ်ဘၣ်, နဘၣ်ပလီၢ်သး, တၢ်မူးတၢ်ရၤမ့ၢ်ထီၣ်န့ၣ် နကဘၣ်လီၤလၢဃိာ်ပူၤတအါန့ၢ် 6 လါဘၣ်, ဒီးပှၤကအီၣ်လီၤနၤ တအါန့ၢ်ဒံး 100,000 ဘးဘၣ်န့ၣ်လီၤ. ဝံၤဘျီဆူမဲာ်ညါတခါန့ၣ် တဲဝဲဒၣ်လၢ ประแป้งโดยไม่ยินยอม တၢ်လၢတၢ်လီၢ်န့ၣ် ပှၤမၤထီၣ်လုၢ်လၢ်တခါနၤ, ဒီးတနးခါဖိ မဒုဖိမတၤဖိ တၢ်တခါန့ၣ် တဲဝဲဒၣ်လၢနလဲၤဖှူန့ၢ်ပှၤတနးခါ လၢပှၤနီၢ်ကစၢ်မ့ၢ်တဘၣ်သးဘၣ်န့ၣ် နဘၣ်ပလီၢ်နသးအီၤ, လီၤလၢဃိာ်ပူၤလၢအနံၣ်လၢဆံညါ တၢ်တခါအံၤတဲဝဲ, အီၣ်လီၤနၤတုၤလၢခံကလီၢ်ညါ တဲဝဲ. အဃိသတးဒီးန့ၣ်ဒီး ဘၣ်ပလီၢ်သး, တနးခါဖိမတၤဖိန့ၣ် မၤလီၤစှၤတစဲးဖိ. ဆူမဲာ်ညါတခါန့ၣ် တဲဝဲဒၣ် ล้วงคลำคลึง တၢ်လၢ ล้วง န့ၣ် အခီပညီဘုၣ်, คลำ န့ၣ် ဖုပလၢၢ်, คลึง န့ၣ် လံာ်လူၢ် တဲဝဲဒၣ်, ဘုၣ်ဖုကလၢၢ်ဒီးလံာ်လူၢ်, ပှၤတနီၤဒၣ်စုဖျဲၣ်ခီၣ်ချ့ လၢပှၤပိာ်မုၣ်သးနါပှၢ်န့ၣ် တသ့ဘၣ် ဘၣ်သးဖုလဲၤပျးဝဲတစဲး ဘံၣ်ပျးတစဲး တန့ၢ်ဘၣ် ပှၤတဂၤတၢ်တခါန့ၣ် လီၤလၢဃိာ်ပူၤအနံၣ် 10 ညါ အတၢ်ကမၣ်န့ၣ်, ဒီးပှၤအီၣ်လီၤနၤတစှၤန့ၢ်ဒံးခံကလီၢ်ယံၤဘၣ် တဲဝဲ, ဘၣ်ပလီၢ်သးဒိၣ်မး ပှၤလၢစုဖျဲၣ်ခီၣ်ချ့သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် တၢ်တခါအံၤဘၣ်ပလီၢ်သးက့ၤ แต่งตัวโป๊เปลือย ကူကၤထီၣ်မၤသးဘံၣ်ဘံၣ်ဘၢဘၢတဘၢဘၢ, နုာ်ဘူးကဖျါထီၣ် ဆ့ကၤဘူဘူဖိ ပှၤလူကၠီၣ်တထံဒီး ဒီးဖျါလၢာ် ကကန့ၣ်တခါန့ၣ် ဒုးကတၢၢ်ထီၣ်ပှၤဂၤသူၣ်ပှၤဂၤသး, နဘၣ်ပလီၢ်သးနၤဧၢ တဲဝဲ. တၢ်တခါန့ၣ် ပၢၤကီၢ်မဲာ်ထံၣ်ပှၤအီၣ်လီၤနၤယဲၢ်မၢညါ တဲဝဲ. ဒီးအကတၢၢ်တခါန့ၣ် တဲဝဲဒၣ် เปิดเพลงเสียงดัง အိးထီၣ်တၢ်သးဝံၣ်ဒိၣ်သီၣ်ဒိၣ်, တၢ်တခါန့ၣ် နာ်က့တန့ၢ်က့ၤဘၣ်အီၤ, နဆိကမိၣ်သးအံၤ တၢ်လီၤတနံၣ်တဘျီလီၤ ယါကးကးတခီတန့ၢ်ဘၣ်, နဘၣ်မၤဖဲအကြၢးမၤဖဲအဘၣ်လီၤ, နကနၣ်မ့ၢ်မုာ်ဒီးကနၣ်အီၤနဲတဂၤန့ၣ်, ဒုးကနၣ်ပှၤဂၤတဂ့ၤ. တၢ်တခါန့ၣ် တၢ်မူးတၢ်ရၤမ့ၢ်ထီၣ်န့ၣ် လီၤလၢဃိာ်ပူၤတလါ, အီၣ်လီၤတအါန့ၢ်ဒံးခံမၢဘၣ်န့ၣ်လီၤ. အဝဲန့ၣ်ဒီးတၢ်ဟ့ၣ်ပလီၢ် ဖဲတၢ်လီၢ်အဆၢကတီၢ်ခါ ဆံဆဲၣ်ထံၣ် လၢပကဘၣ်ပလီၢ်သူၣ်ပလီၢ်သးန့ၣ်လီၤ. အဝဲန့ၣ်ဒုး ပထံၣ်ဘၣ်လၢ ပှၤတနီၤနီၤန့ၣ် မ့ၢ်တပှၢ်တၢၢ်လီၤ တၢ်လီၤဝံၤဘၣ်ထီၣ်တၢ်မူၤတၢ်ရၤ, အဃိသတးဒီးန့ၣ်ဒီး ပတဆၢမုၢ်လၢ်ကန့ၣ်ဘၣ်, ပဆၢမုၢ်လၢ်လၢ ပကဂဲၤဘၣ်တၢ်လီၤပှဲၤဒီးတၢ်သူၣ်မံသးမုာ် ကိးဒံကိးဂၤတက့ၢ်. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုးလီၤ.